ဂီၤနံၤဟါနၤလၢအဂ့ၤ သမူသကိးသ့ၣ် အဝဲကဲဒိးဒုးသ့ၣ်ညါ သုတၢ်တခါမ့ၢ်နီၤ. အဝဲန့ၣ်န့ၣ်မ့ၢ်တၢ်တခါလၢ တၢ်မၤသးဒီးပပှၤကလုာ်, တၢ်မၤသးဒီးပသုးက့ယဲၢ်, တၢ်မၤသးဒီး ပှၤကညီလၢအအိၣ်လၢကစၢၢ်ခံကလူကျါ, လီၤဆီဒၣ်တၢ်လၢသုးက့ယဲၢ်သ့ၣ်တဖၣ်အဂီၢ်န့ၣ်လီၤ. အဝဲတနံၤညါအံၤ ဖဲမဟါမဟါပူၤတသီခံသီန့ၣ် ကဘီယူၤန့ၣ် ဟဲခးတၢ်အါထီၣ်ကဒီး လၢပလီၢ်ကဝီၤတတီၤဝံၤတတီၤ တတီၤဝံၤတတီၤန့ၣ်လီၤ. လၢအပူၤကွံာ်န့ၣ် ဒ်သိးယတဲန့ၣ် ခးဒၣ်စၢၤအသီကၠိ, ခးဝဲဒၣ်တၢ်သိၣ်ထီၣ်အသိကၠိကိးမုၢ်ဂ့ၤ ဒီးဒ်သိးလၢ အမီလ့ၤခိၣ်သ့ၣ်တဖၣ်န့ၣ် ဟးခးဝဲဒၣ်တၢ်တလံလီၤ. ဒီးတကးဒံးဘၣ်န့ၣ် တၢ်လၢယအဲၣ်ဒိးတဲဟီန့ၣ် ကဘီယူၤန့ၣ် စးထီၣ်ဆှၢဝဲဒၣ် တၢ်အီၣ် ခီပညီန့ၣ် ပယီၤသုးစခါသ့ၣ်တဖၣ်န့ၣ် ကဘီယူၤစးထီၣ်ဆှၢတၢ်အီၣ်လံမ့ၢ်နီၤ. ခီပညီစးထီၣ်ဆှၢတၢ်အီၣ်လၢကဘီယူၤလံ. ဖဲအပူၤကွံာ်မဟါမုၢ်ဆါခီန့ၣ် အဝဲကဘီယူၤန့ၣ် ဟဲဝဲဒၣ်လွံၢ်ဘ့ၣ်, လွံၢ်ဘ့ၣ်ဒီးဟဲကၠီၣ်လီၤဝဲဒၣ်လၢ မိၢ်လိၣ်ဒ့ ပှၤကညီလဲၤဘၣ်လၢသုးက့ယဲၢ်, အဝဲအိၣ်ဝဲဒၣ်ဖဲ တဃီထးမ့ၢ်နီၤ. ခီဖျိလၢအဝဲန့ၣ်န့ၣ် ပှၤမၤထီၣ်တ့ၢ်ဂ့ၤတိၢ်မ့ၢ်ဂ့ၤဒီး ပှၤဖၠးက့ၤအတၢ်အီၣ်လၢကျဲကပိာ်ကပၤမ့ၢ်ဂ့ၤ, ဒ်သိးဟဲလီၤလၢကရံၣ်နံၣ်မ့ၢ်ဂ့ၤ ဟဲထီၣ်လၢသုးက့ခံ သုးက့သၢသ့ၣ်တဖၣ်န့ၣ် ကဲထီၣ်တၢ်ကီတၢ်ခဲလၢအဂီၢ်အဃိသတးန့ၣ်န့ၣ် ဒ်သိးလီၤဆီဒၣ်တၢ်လၢ ပတဲအိၣ်လၢထံဆၢကီၢ်ဆၢ လၢအဘူးလၢအဝဲသုးက့ယဲၢ် လၢပကတဲတၢ်လီၢ်လၢအယံၤဆၢန့ၣ်န့ၣ် ခဲအံၤန့ၣ် စးထီၣ်ဆှၢတၢ်လၢကဘီယူၤလံမး ပတဲသ့လီၤ. ဘၣ်မနုၤအဃိအစးထီၣ်ဆှၢတၢ်လၢကဘီယူၤလဲၣ်န့ၣ် ဖဲမဟါန့ၣ် ကဘီယူၤန့ၣ်ဟဲဝဲဒၣ်လွံၢ်ဘ့ၣ်, ဒီးကဘီယူၤန့ၣ်ဟဲဒၣ်လွံၢ်ဘ့ၣ်ဘျီဒီး ဟဲနုာ်လီၤဝဲဒၣ်ဆူ ပကတဲလဲၣ်နီၤ, ကဘီယူၤန့ၣ်ဟဲဝဲဒၣ်လွံၢ်ဘ့ၣ်, ဒီးဟဲန့ၣ်ဟဲဝဲဒၣ်ဖဲအဝဲ လိသီကီၢ်ဆၣ်, အဝဲကီၢ်လိၣ်ဒၢကရိၢ်, အဖဲဖဲထးမ့ၢ်နီၤ. ဒီးကဘီယူၤအနံၤခံဘ့ၣ်ဃီန့ၣ် လဲၤတ့ၢ်လီၤန့ၢ်ဝဲဒၣ် ပယီၤသုးအတၢ်အီၣ်လၢမိၢ်လိၣ်ကၠိ မိၢ်လိၣ်ဒ့ဖဲန့ၣ်န့ၣ်လီၤ. အဝဲန့ၣ်တ့ၢ်လီၤဝဲဒၣ်တၢ်အီၣ်တၢ်အီဖဲန့ၣ် ဒီးအဝဲန့ၣ်ကဘီယူၤန့ၣ်ခံဘ့ၣ်ဃီန့ၣ် ခးလီၤဝဲဒၣ်တၢ်လၢထံတခ့ထး, ထံတခ့ထးသး အဝဲန့ၣ် ဝ့ၢ်ဖိထး, မ့ၢ်ပၢၢ်ထး, လၢအဘူးဒီးဘီပဲာ်ဖဲန့ၣ်မ့ၢ်နီၤ, လၢဘီပဲာ်ဒီးအဝဲန့ၣ်န့ၣ် တဖဲထးဘၢၣ်စၢၤ လဲၤတ့ၢ်လီၤဝဲဒၣ်. ဘၣ်ဆၣ်န့ၣ်တၢ်ဘၣ်ဒိဘၣ်ထံးလၢကဘၣ်ပှၤကူပှၤကညီဒုတအိၣ်ဘၣ်. ထဲတမံၤခီဒု အဝဲလီၤမ့ၢ်တၢ်တခါလၢအဘၣ်ယိၣ်ဝဲဒၣ်လၢ တၢ်ဘၣ်ယိၣ်ဘၣ်ဘီဝဲဒၣ်လၢ ခါဆူမဲာ်ညါန့ၣ် မ့ၢ်ဟဲတ့ၢ်လီၤဘၣ်ဖုးတၢ်အီၣ်လၢ စခါဂၤဂၤန့ၣ် ခီပညီအခးတယူၤတၢ်အဃိသတးန့ၣ် မ့ၢ်ဝဲဒၣ်တၢ်ဘၣ်ယိၣ်ဘၣ်ဘီလၢ ဒိဃိသဝီဖိသ့ၣ်တဖၣ်အဂီၢ်န့ၣ်လီၤ. အဝဲန့ၣ်ပထံၣ်လၢလါတဘ့ၣ်ညါအံၤ တချုးဖဲကလၢာ်န့ၣ် ယဆိကမိၣ်သးလၢ အတၢ်ကီတၢ်ခဲန့ၣ်အိၣ်ထီၣ်လံ, တၢ်အီၣ်တၢ်အီန့ၣ်တအိၣ်လၢၤဘၣ်. အဃိသတးန့ၣ် ဟဲတ့ၢ်လီၤလၢကဘီယူၤ ဒီးစးထီၣ်ဝဲဒၣ်တၢ်ဒုးတၢ်ယၤ, စးထီၣ်ဝဲဒၣ် အတၢ်ရဲၣ်တၢ်ကျဲၤ, ဒီးစးထီၣ်ဝဲဒၣ်အတၢ်ဖံးတၢ်မၤလံမး, မ့ၢ်တဲတၢ်ကတိၤလၢ စးထီၣ်ဝဲဒၣ်အတၢ်ဖံးတၢ်မၤလံ. ဒီးဒ်န့ၣ်အသိးန့ၣ် တၢ်လီၢ်လၢအအိၣ်ဝဲဒၣ်ဒ်သိးပကတဲလၢ လၢၢ်က့မ့ၢ်ဂ့ၤ, လၢပျီကးမ့ၢ်ဂ့ၤ, ဒ်သိးအဝဲန့ၣ် ရံကၠၢ်ကၠိမ့ၢ်ဂ့ၤ, ဒီးဒ်သိးလီၤဆီဒၣ်တၢ်ကျဲလၢဟဲထီၣ်လၢချၢၣ်ပၢၢ်မ့ၢ်ဂ့ၤ သ့ၣ်တဖၣ်န့ၣ်မး, ခါဆူမဲာ်ညါန့ၣ် တမ့ၢ်လၢကဆှၢတၢ်အီၣ်ကန့ၢ်လၢၤဘၣ်. အဃိသတးန့ၣ် ကျဲအိၣ်တဘိလၢကမၤဒၣ်လၢကဘီယူၤ, ဒီးကဆှၢဒၣ်လၢကဘီယူၤလီၤ. ခီပညီန့ၣ် ပမ့ၢ်တဲလၢတၢ်ကတိၤလၢာ်န့ၣ် ပမ့ၢ်ကွၢ်က့ၤလၢသုးက့ယဲၢ်တၢ်လီၢ်တနီၤနီၤန့ၣ် ခီပညီန့ၣ် the last check လီၤမး, တၢ်ခွဲးတၢ်ယာ်လၢလီၢ်ခံကတၢၢ်န့ၣ် အိၣ်ဒၣ်လၢ ကဘၣ်ဆှၢဝဲဒၣ်တၢ်အီၣ်လၢ ကဘီယူၤလီၤ. မ့မ့ၢ်လၢအခီၣ်ဒ်န့ၣ် လ့ၤတက့ၢ် ဖျိဝဲတန့ၢ်လၢၤဘၣ်, လ့ၤတက့ၢ် ဖျိဝဲတသ့လၢၤဘၣ်. အဃိသတးန့ၣ်န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲလၢအဂီၢ်ဖးဒိၣ်. အဃိသတးန့ၣ် ခဲအံၤန့ၣ် အဝဲ ပကတဲလၢ အဝဲမၤနၢၤအီၣ်ဃီၣ်က့ၤတၢ် အိၣ်ဝဲဒၣ်တမံၤလၢအဝဲမၤက့ၤဝဲဒၣ်လၢ ကဘီယူၤ ဒီးဆှၢဝဲဒၣ်တၢ်, ဒီးဒ်ဘၣ်ယိၣ်ဝဲဒၣ်လၢပှၤကခိးခးကဘီယူၤအဃိသတးန့ၣ် ပှၤလၢစခါကပိာ်ကပၤသ့ၣ်တဖၣ်န့ၣ် ခးလီၤဝဲဒၣ်ကျိဒိၣ်, ဒီးခးဝဲဒၣ် ပကတဲလဲၣ် ခးဝဲဒၣ်ကျိဒိၣ်တခါ, ဒီးဝံၤဒီး အဝဲန့ၣ်ခးဝဲဒၣ်လၢကဘီယူၤတခါန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်တခါလၢ တၢ်ကစီၣ်ဒ်တၢ်တကွဲးလီၤဒ်အနီၢ်ပူၤဘၣ်. နယဆိကမိၣ်သးလၢ မုၢ်တြီၤညူဒုတယံာ်ဘၣ်န့ၣ် ကဟးထီၣ်လီၤမ့ၢ်နီၤ. ဆိကမိၣ်သးတခီၣ်ခံခီၣ်မ့ၢ် ဟးထီၣ်ဒီးလၢယတကွၢ်ဘၣ်မ့ၢ်နီၤ. အဃိသတးန့ၣ်မ့ၢ်တၢ်တခါလၢ ပပှၤကလုာ်ဘၣ်ကွၢ်ဆၢၣ်မဲာ်ဝဲဒၣ်လၢလါ 9 လါအံၤဒီး လါထီၣ်ခဲမုၢ်ဆ့ၣ် စးထီၣ်ဘျီန့ၣ် အဝဲပကတဲလဲၣ် ကစးထီၣ်တၢ်ဖံးတၢ်မၤ ဒီးကမၤတၢ်လီၤန့ၣ် ပတမၢအလီၢ်တအိၣ်ဘၣ်, ဒီးမ့ၢ်စ့ၢ်ကီးတၢ်တခါလၢအဝဲသ့ၣ်အတၢ်တိာ်တၢ်ရဲၣ်တၢ်ကျဲၤ ဒီးလီၢ်ခံကတၢၢ်အတၢ်ဃုထၢလၢကဘၣ်မၤဝဲန့ၣ် ကျဲအိၣ်ဝဲဒၣ် တၢ်ဝဲန့ၣ်လီၤမး. မ့ၢ်တဲတၢ်ကတိၤလၢာ်န့ၣ် မ့မ့ၢ်ကျဲအဂၤန့ၣ် တမ့ၢ်တၢ်ညီတၢ်ဘှါလဲၣ်လၢအဂီၢ်ဘၣ်. ဒီးဒ်သိးသုးက့ခံန့ၣ် ဆှၢတၢ်အီၣ်တဖျိဒံးဘၣ်, သုးက့သၢအီၤဒီးဆှၢထီၣ်ဒုးဖျိလံ နက့ၤလီၤပာ်ဒီးတၢ်ကီတၢ်ခဲအိၣ်ကီလီၤ. အဃိသတးန့ၣ်ဒီးမ့ၢ်တၢ်တခါလၢ ပအဲၣ်ဒိးဒုးသ့ၣ်ညါက့ၤပပုၢ်ဝဲၢ်လၢလီၢ်ယံၤလီၢ်ဘူးသ့ၣ်တဖၣ် ထံလီၢ်ကီၢ်ပီတအိၣ်သးဒ်လဲၣ်ဒ်လဲၣ် ပတသ့ၣ်ညါခဲလၢာ်အမး ဖဲပသ့ၣ်ညါတမံၤ လီၤဆီဒၣ်တၢ်လၢ ပအိၣ်ဟီၣ်ကဝီၤန့ၣ် အဝဲဒ်သိးပှၤကတဲလၢ social media န့ၣ် တအိၣ်ဘၣ်အလဲတအိၣ်ဘၣ်ဒီး ခံမံၤတမံၤန့ၣ် တၢ်ကစီၣ်ခဲလၢာ်န့ၣ် တပြံတပြါဘၣ်. တၢ်ကစီၣ်ခဲလၢာ်န့ၣ် လဲၤဒၣ်လိၤလိၤဆူ အဝဲန့ၣ် ကညီဒီကလုာ်အ page အပူၤ ဒီးမ့ၢ်တခီန့ၣ်လၢမုၢ်တြီၤညိအ page အပူၤ တၢ်ကစီၣ်သ့ၣ်တဖၣ်န့ၣ် က့ၤပာ်ဖျါဝဲဒၣ်ဖဲန့ၣ်လီၤ. ပှၤတနီၤသံကွၢ်ဝဲဒၣ် တၢ်ကစီၣ်တခါန့ၣ် အမ့ၢ်အတီဧါ တမ့ၢ်တတီဧါ, ယန့ၣ်အိၣ်. ဘၣ်ဆၣ်နာ်န့ၣ် တၢ်ကစီၣ်သ့ၣ်တဖၣ်န့ၣ် အမ့ၢ်အတီတမ့ၢ်တတီန့ၣ် အဝဲန့ၣ်ပှၤကွၢ်လၢတၢ်ကဲထီၣ်သးလၢဟီၣ်ခိၣ်အမဲာ်ဖံးခိၣ် ဒီးပှၤဆှၢအီၤလိၤလိၤ, ဒ်တၢ်ကဲထီၣ်သးအသိး ပှၤဘၣ်ဒိပှ့ၤဂၤ ပှၤသံပှ့ၤဂၤ ဒီးတၢ်ဘၣ်ဒိဘၣ်ထံးထဲလဲၣ်ထဲလဲၣ်န့ၣ် အဝဲဖျါဝဲဒၣ်ဖဲန့ၣ်ခဲလၢာ်လီၤ. အဝဲန့ၣ်ဒုး မ့ၢ်တၢ်မ့ၢ်တၢ်တီတခါလၢပအုၣ်ပသးဘူၣ်, ဘၣ်မနုၤအဃိန့ၣ် တၢ်ခဲလၢာ်န့ၣ် ဟဲထီၣ်ဒၣ်လၢလီပျံၤ တဆီတဆီ ဒီးတုၤလၢ အဝဲန့ၣ်ပှၤပာ်ဖျါထီၣ်န့ၣ်လီၤ. ဒ်သိးတလါတဘျီမ့ၢ်ဂ့ၤ, 10 အသီတဘျီမ့ၢ်ဂ့ၤ, အဝဲန့ၣ် 6 လါတဘျီမ့ၢ်ဂ့ၤ, ဒ်န့ၣ်စ့ၢ်မ့ၢ်နီၤ. အဝဲန့ၣ်မ့ၢ်စ့ၢ်ကီးတၢ်တခါလၢပအဲၣ်ဒိးတဲပျးသုလၢတဟါညါန့ၣ်လီၤ.